မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီကူး 8 သီ 2021 ဒီးပကမၤလိသကိးဝံယၡါယၤအဆၢဒိၣ် 39 အဆၢဖိ 1 ပတုၤလၢ 8 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, တၢ်ဘျုးဒိၣ်မးလီၤ. မုၢ်မဆါတနံၤညါအံၤ ပပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု မ့ၢ်ဒၣ်နဘျုးနတၢ်ဆိၣ်ဂ့ၤဆိၣ်ဝါလၢအဘၣ်ပှၤဒီး ပစံးဘျုးက့ၤနၤအသိးန့ၣ်ဒီး အကတီၢ်နၣ်ရံၣ်ခဲအံၤ ပဝဲတဂၤဘၣ်တဂၤမ့ၢ်ဃုာ်ဒီးပဟံၣ်ဖိဃီဖိသ့ၣ်တဖၣ်မ့ၢ် ပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါ န့ၢ်ဂံၢ်န့ၢ်ဘါလၢကစၢ်ယွၤအပူၤ, ဘူၣ်ထီၣ်ဘါထီၣ်နၤ စံးထီၣ်ပတြၢၤနၤအပူၤ. ကစၢ်ယွၤဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ်. ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 39 အဆၢဖိ 1 ပတုၤလၢ 8 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် သးခုယွၤပူၤတထံၣ်ဃီ, ဒုၣ်ဒါအပူၤဘၣ်တၢ်ကီ. စီၤပီလူးစံးဝဲဒၣ် သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. ဒီးပဝဲတဘျီတခီၣ် ပတအဲၣ်ဒိးသးခုလၢကစၢ်ယွၤအပူၤဘၣ်, ပအဲၣ်ဒိးသးခုလၢတၢ်ဂုၤတၢ်ဂၤအပူၤ, ဒီးပမ့ၢ်သးခုလၢဒုၣ်ဒါအပူၤအဃိသတးန့ၣ်ဒီး ပကဘၣ်တၢ်ကီအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 20 လီၤ. အဆၢဖိ 1 ဒီး 39 အဆၢဖိ 1 ဒီး 20 န့ၣ်စံးဝဲဒၣ်, တၢ်လၢအကတီၢ်န့ၣ် ဘၤဘူလိၣ်အစီၤပၤ ဘၤလဒၣ်အဖိခွါ စီၤမရိဒး ဒီးဘၤလဒၣ်တဂၤ ဟ့ၣ်ယုၢ်လံဒီးခိၣ်ဖးလၢစီၤဃံးစကံယၤ, အဂ့ၢ်ဒ်အံၤ, နၢ်ဟူလၢအဆါတ့ၢ်, ဒီးဘျါက့ၤဝဲလီၤ. မဟါကတနံၤပမၤလိ စီၤပၤဃံးစကံယၤဆါဝဲဒၣ်, ဒီးအဆၢဖိ 20 န့ၣ်စံးဝဲဒၣ်, ဒီးစီၤဃံးစကံယၤန့ၣ်သးခုလၢအဃိ ခီပညီန့ၣ် ကစၢ်ယွၤမၤဘျါက့ၤအီၤဒီးစံးထီၣ်ပတြၢၤကစၢ်ယွၤဒီးအခဲအံၤန့ၣ် အဒုၣ်ဒါယဲန့ၣ်ဟဲဒီးဟ့ၣ်အီၤခိၣ်ဖး, ဒီးအဝဲန့ၣ်န့ၣ် ဟ့ၣ်ယုၢ်လံဒီးအခိၣ်ဖးလၢစီၤဃံးစကံယၤ, ဒီးအဝဲသးခုဝဲလီၤ. ဒီးဒုးနဲၣ်အီၤလၢအတၢ်လုၢ်ဒိၣ်ပှ့ၤဒိၣ်အဟံၣ် ကျိၣ်ဧိၤစ့ဧိၤ ထူဧိၤလွဲဧိၤ တၢ်နၢမူသိအဂ့ၤ, ဒီးအစုကဝဲၤအဟံၣ်ဒီဖျၢၣ်ညါ, ဒီးကယဲၢ်အတၢ်လၢအအိၣ်လၢအတၢ်လုၢ်ဒိၣ်ပှ့ၤဒိၣ်အကျါန့ၣ်လီၤ. တၢ်လၢစီၤဃံးစကံယၤတဒုးနဲၣ်ဘၣ်အီၤန့ၣ် တအိၣ်ဘၣ်လၢအဟံၣ်ပူၤ, ဒီးတအိၣ်ဘၣ်လၢအဘီမုၢ်, ဒီးဘ့ၣ်ညါအပူၤနီတမံၤဘၣ်လီၤ. အဝဲန့ၣ် မ့ၢ်ပတၢ်ကလုၢ်ထူလီၤ. အခီပညီတဘျီတခီၣ်န့ၣ် ပအဲၣ်ဒိးသူၣ်ခုသးခုလၢပဒုၣ်ပဒါအပူၤ ဒီးပဒုးနဲၣ်ဖျါထီၣ် ပတၢ်ခဲလၢာ်ခဲဆ့ဒီးပအိၣ်ဘ့ၣ်ဆ့လၢ ပဒုၣ်ပဒါအမဲာ်ညါ, ဒီးပဒုၣ်ပဒါန့ၣ်မၤနၢၤပှၤသ့န့ၣ်လီၤ. တၢ်ကတိၤလၢညါန့ၣ်မ့ၢ်ဝဲဒၣ် အၤၡူၢ်အသုးဖိ 15000 ဘၣ်တၢ်ကျီသံကွံာ်အီၤ လၢယွၤအကလုၢ်ဝံၤဒီး အၤၡူၢ်အစီၤပၤ စီၤစၤနဃ့ရံၣ်န့ၣ် အဝဲက့ၤဆူဝ့ၢ်နံၤနဝ့, ဒီးအဝဲဘါတၢ်လၢအကစၢ်နံစရိၣ်အတၢ်လုၢ်ဟံၣ်ပူၤအခါန့ၣ် အဖိခွါခံဂၤန့ၣ် ဂဲၤဆၢထၢၣ် ဒီးကျီသံကွံာ်အီၤ လၢအမ့ၢ်စီၤအဒြၤမ့လ့း ဒီးစီၤၡၤအ့စ့ၣ်န့ၣ် ကျီသံကွံာ်အီၤလီၤ. ဒီးအၤၡူၢ်အဘီအမုၢ် ဆံးလီၤစှၤလီၤဝဲလီၤ. ဖဲန့ၣ်အဆၢကတီၢ်န့ၣ် ဘၤဘူလိၣ်အဘီအမုၢ်အံၤန့ၣ်ဒိၣ်ထီၣ်, ဒီးအဲၣ်ဒိးထီဒါက့ၤအၤၡူၢ်အဘီအမုၢ်ဒီး အဝဲသ့ၣ်ဟဲ ဒ်သိးဒီးကမၤတံာ်မၤသကိးဝဲဒၣ်ဒီးယူဒၤန့ၣ်လီၤ. ခဲအံၤဘၤဘူလိၣ်အစီၤပၤ အိမ်ရှေ့မင်းသားဝဲန့ၣ် ဟဲဝဲဒၣ်အံၤန့ၣ်လီၤ. အဃိသတး တၢ်ဂ့ၢ်တၢတမံၤ လၢပကမၤလိန့ၣ် ဘျါတ့ၢ်ဒိးန့ၢ်လံာ်ခိၣ်ဖး ဃံးစကံယၤတသးဆး, အခီပညီန့ၣ် စီၤပၤဃံးစကံယၤ ဘျါက့ၤဝဲလံာ် တၢ်ဆါလၢအဝဲကသံန့ၣ်န့ၣ် အဝဲဘျါက့ၤဝဲ 14 နံၣ်ဒီးအဝဲဘၣ်တၢ်ဆါ, ဒီးအဝဲကသံလီၤ. ဒီးအဝဲ တၢ်ဟ့ၣ်အါထီၣ်အမုၢ်နံၤ 15 နံၣ် ဘျါက့ၤဝဲ, သူၣ်ခုသးခုစံးထီၣ်ပတြၢၤကစၢ်ယွၤ ဘၣ်ဆၣ်က့အသးတဆး, ဒုၣ်ဒါဟဲဒီး အဝဲဒၣ်န့ၣ် ဒုးနဲၣ်အီၤတၢ်လၢအအိၣ်ဒီးခဲလၢာ်ခဲဆ့လီၤ. အကတီၢ်ခဲအံၤန့ၣ် ဘၤဘူလိၣ်ကျဲးစၢးဝဲဒ်သိးကထူၣ်ဖျဲးထီၣ်လၢ အၤၡူၢ်အဖီလာ်, ဒီးတိာ်ပာ်ဝဲဒၣ်လၢ က မၤဃူမၤဖိးလိာ်သးဒီးယူဒၤန့ၣ်လီၤ. စီၤပၤဃံးစကံယၤဘျါက့ၤလၢတၢ်ထုကဖၣ် မ့ၢ်လၢယွၤသးကညီၤအီၤဒီးအထုးထီထီၣ်အမုၢ်နံၤအဃိန့ၣ်လီၤ. စီၤဃံးစကံယၤ တတဲဖျါယွၤအဘျုးအတၢ်လီၤလးအစိကမီၤ လၢအမၤဘျါက့ၤအီၤဒီးပာ်ဖှိၣ်အါထီၣ်အမုၢ်နံၤမုၢ်သီ 15 နံၣ် လၢအခီပညီန့ၣ်န့ၣ် ဘၤဘူလိၣ်အစီၤပၤဘၣ်, စီၤပၤလၢအဟဲဘၣ်, မ့မ့ၢ်တခီန့ၣ်ဒီး အဝဲဒၣ်ပာ်ဖျါထီၣ်အသး အတၢ်ထူးတၢ်တီၤယဲန့ၣ်လီၤ. အတၢ်ထူးတၢ်တီၤယဲန့ၣ် လီၣ်ဖျါထီၣ်ဝဲဒၣ် 2 စီၤပၤအဆၢဒိၣ် 20 အဆၢဖိ 5 န့ၣ်, အဆၢဖိ 13 န့ၣ် ကွဲးဖျါထီၣ်စ့ၢ်ကီးဝဲဒၣ်လၢ စီၤဃံးစကံယၤဒိကနၣ်ဝဲ ဒီးဒုးနဲၣ်အီၤ, အခီပညီန့ၣ်န့ၣ် ပှၤကွဲးန့ၢ်အီၤလံာ် ပှၤစံးထီၣ်ပတြၢၤအီၤန့ၣ်လီၤ. ဒီးပှၤဟ့ၣ်အီၤခိၣ်ဖးန့ၣ် အဝဲဒိကနၣ်ဝဲ ဒီးဒုးနဲၣ်အီၤလၢတၢ်လုၢ်အပှ့ၤဒိၣ်အဟံၣ်ဒီဟံၣ်ညါ ကျိၣ်ဧိၤစ့ဧိၤ ထူဧိၤလီၤဧိၤ တၢ်နၢမူသိအဂ့ၤဒီးအစုကွဲးအဟံၣ် ဒီဖျၢၣ်ညါ ဒီးကယဲၢ်တၢ်လၢအအိၣ်လၢတၢ်လုၢ်ဒိၣ်ပှ့ၤဒိၣ်အကျါန့ၣ်လီၤ. တၢ်လၢစီၤဃံးစကံယၤတဒုးနဲၣ်ဘၣ်အီၤန့ၣ် တအိၣ်လၢၤဘၣ်လၢအဟံၣ်ပူၤ ဒီးတအိၣ်လၢၤဘၣ်လၢအဘီအမုၢ်ဒီဘ့ၣ်ညါအပူၤနီတမံၤဘၣ်လီၤ. အခီပညီန့ၣ် အဝဲလီၣ်ဖျါထီၣ်အသးလၢာ်လၢာ်ဆ့ဆ့ လၢအဒုၣ်အဒါ လၢပှၤလၢအဟဲမၤဃူမၤဖိးတၢ်ဒီးအီၤ, ဒီးလၢခံဂၤန့ၣ်န့ၣ် ဘၤဘူလိၣ်န့ၣ်န့ၣ် စိာ်မၢကဲကုၢ်အီၤန့ၣ်လီၤ. တၢ်မၤလိလၢပဂီၢ်န့ၣ်န့ၣ် ပဘၣ်မ့ၢ်ပှၤလၢအပာ်ဖျါထီၣ်အသးလၢကစၢ်ယွၤအမဲာ်ညါလီၤ. အခီပညီန့ၣ်န့ၣ် ပတၢ်သူၣ်ခုသးခုမ့ၢ် ပတၢ်သူၣ်အုးသးအုးမ့ၢ် ပမဲာ်ထံမဲာ်နိမ့ၢ်ဂ့ၤ, အခီပညီန့ၣ် ပတၢ်စံးထီၣ်ပတြၢၤမ့ၢ် ပဘၣ်ပာ်ဖျါထီၣ်ပသးလၢကစၢ်ယွၤအမဲာ်ညါလီၤ. ပတဘၣ်ပာ်ဖျါထီၣ်ပသးလၢပဒုၣ်ပဒါအမဲာ်ညါဘၣ်လီၤ. အဝဲန့ၣ်မၤသးဒ်အံၤ ပကစၢ်သးဘိယ့ၣ်ၡူးခရံာ် အဝဲဖဲမးသဲအဆၢဒိၣ် 7 အဆၢဖိ 6 န့ၣ် စံးဝဲဒၣ်, အခီပညီန့ၣ်န့ၣ် မၤသးဒ်သိးပကွံာ်လီၤတၢ်မျၢ်ပလဲလၢထိးအမဲာ်ညါ, ကစၢ်ယ့ၣ်ၡူးခရံာ်စံးဝဲဒၣ် ကွံာ်လီၤတၢ်မျၢ်ပလဲလၢထိးအမဲာ်ညါတဂ့ၤ, ကယီၢ်တံၢ်အီၤလၢအခီၣ်, ဒီးကကဒါက့ၤ ကဒါဃီၤအသး, ဒီးအ့ၣ်ဖီဘၣ်ဖုးသုလီၤ. အဃိသတးန့ၣ်န့ၣ်ဒီး တၢ်လၢအအိၣ်ဒီးပှၤ, ပမ့ၢ်ပတၢ်လုၢ်ဒိၣ်ပှ့ၤဒိၣ်ယဲ ပတၢ်ဆိၣ်ဂ့ၤဆိၣ်ဝါယဲန့ၣ်န့ၣ် အဝဲနမ့ၢ်ပာ်လီၤဒီး အဝဲန့ၣ် တၢ်လၢထွံၣ်ထီၣ်န့ၣ်န့ၣ် ကယီၢ်တံၢ်ဝဲလီၤ. မ့တမ့ၢ်အဃိသတး ကဃၣ်ကဒါက့ၤအသးဒီး ကအ့ၣ်ဖီဘၣ်ဖုးပှၤအံၤန့ၣ်လီၤ. အဃိသတးဒီး လံာ်စီဆှံတတီၤအံၤန့ၣ် သိၣ်လိပှၤလၢသးခု လၢကစၢ်အပူၤတဘိယူၢ်ဃီတက့ၢ်. လၢညါခီ ဖုသရၣ်ဒိၣ် Doctor ဆံးမၢၣ် သိၣ်လိပှၤလၢခရံာ်အိၣ်ဖျဲၣ်အဆၢကတီၢ်န့ၣ်န့ၣ် ပှၤခရံာ်ဖိတနီၤနီၤန့ၣ် အဝဲသ့ၣ်တဖၣ်ဘါယွၤလၢ 4 နၣ်ရံၣ်အဲၣ်ဒဲး ဘါယွၤလၢ 4 နၣ်ရံၣ်အဲၣ်ဒဲးအီၤန့ၣ် အခီပညီန့ၣ်န့ၣ် ပှၤလၢအဘူၣ်ထူဘါယွၤန့ၣ်လီၤ. ပဝဲသရၣ်သမါတံၤသကိး ဘူၣ်ထူဘါယွၤ တၢ်အိၣ်ဖှိၣ်ဖိသ့ၣ်တဖၣ်ဒီးသူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤ အဝဲတဲဒၣ်လၢ 4 နၣ်ရံၣ်အဲၣ်ဒဲး, ဝံၤဒီးအီၤန့ၣ် လၢခံအီၤန့ၣ် 6 နၣ်ရံၣ်အဲၣ်ဒဲး, 6 နၣ်ရံၣ်အဲၣ်ဒဲးအီၤန့ၣ် အဝဲအီၤန့ၣ် ပှၤလၢအအိၣ်တၢ်အီၣ်တၢ် ဒီးသူၣ်ခုသးခုလၢတၢ်မူၤတၢ်ဘှီးအပူၤညါ ပှၤတနီၤနီၤန့ၣ် အိၣ်မူဝဲဒ်န့ၣ်လီၤ. အဃိသတးန့ၣ်အီၤန့ၣ်ဒီး ပသ့ၣ်နီၣ်ထီၣ်က့ၤ တၢ်သ့ၣ်တဖၣ်အံၤ, ဒီးဒ်တအိၣ်မူလၢအခီပညီ 6 နၣ်ရံၣ်အတၢ်အိၣ်မူတဂ့ၤ, ပကအိၣ်မူသးလၢ 4 နၣ်ရံၣ်အတၢ်အိၣ်မူ လၢဘူၣ်ထီၣ်ဘါထီၣ်ယွၤနီၢ်နီၢ်အံၤန့ၣ်လီၤ. တၢ်ဂ့ၢ်ခံမံၤတမံၤ ထံယံၤဒုၣ်ဒါ တၢ်လၢဟဲ တသ့နီၤဖးဘၣ်နးဝဲ, အခီပညီန့ၣ် တၢ်လၢအဟဲဘၣ်နၤ ထံလီၢ်ကီၢ်ပူၤထံဂုၤကီၢ်ဂၤခဲလၢာ်ခဲဆ့ နကဘၣ်သ့နီၤဖးအီၤ, နသ့နီၤဖးအီၤမ့ၢ်တသ့အဃိသတး နကဘၣ်နးလီၤ. ဝံဟဲဒီးစံးဘၣ်အီၤ, မတၤတဖၣ်ဟဲလဲၣ်, ဟဲလၢလဲၣ်ခီလဲၣ်, စံးတၢ်မနုၤလဲၣ်, ထံၣ်တၢ်မနုၤလဲၣ်. အခီပညီန့ၣ်န့ၣ် ဝံအီၤန့ၣ် ဟဲတဲဘၣ် တၢ်ဝဲဆဲန့ၣ် နပလီၢ်နသး နပာ်သူၣ်ပာ်သးအီၤ, နဆိကမိၣ်လၢအဂ့ၢ်ထံထံဆးဆး အဆၢဖိ 3 တခီဒီး အဆၢဖိ 4 န့ၣ် တုၤနုၤဆူဝံယၡါယၤတဂၤန့ၣ် ဟဲဆူစီၤဃံးစကံယၤအအိၣ်ဒီးစံးဘၣ်အီၤ, ပှၤတဖၣ်န့ၣ် စံးဝဲဒ်လဲၣ်. အခီပညီ ပှၤတဖၣ်ဒ်ဟဲစံးထီၣ်ပတြၢၤယၤလီၤ. အခီယဘျါက့ၤ အဃိသတးန့ၣ်ဒီး ယအိၣ်ဒီးတၢ်စိတၢ်ကမီၤ စံးဝဲဒ်လဲၣ်. ဒီးအဃိသတးန့ၣ်ဒီး စံးဝဲလၢ ယဘျါက့ၤလီၤလိၢ်လီၤလးနီၤ, ဟဲဆူနအိၣ်လၢလဲၣ်. ဒီးစီၤဃံးစကံယၤစံးဝဲဒၣ်, ဟဲဆူယအိၣ်လၢထံဂုၤကီၢ်ဂၤတဘ့ၣ်လၢဘၤဘူလိၣ်န့ၣ်လီၤ. ဒီးစံးဝဲဒၣ်, မ့ၢ်အထံၣ်ဘၣ်တၢ်မနုၤလၢ နဟံၣ်ပူၤမနုၤလဲၣ်, မ့ၢ်ထံၣ်ဘၣ်တၢ်လၢနဟံၣ်ပူၤမနုၤလဲၣ်. ဒီးစီၤခၡံယၤစံးဝဲဒၣ် ထံၣ်ဘၣ်ကယဲၢ်တၢ်လၢအအိၣ်လၢယဟံၣ်ပူၤခဲလၢာ် ဒီးတၢ်လၢယဒုးနဲၣ်အီၤဘၣ် ယတဒုးနဲၣ်အီၤဘၣ်တအိၣ်ဘၣ်လၢယတၢ်လုၢ်ဒိၣ်ပှ့ၤဒိၣ်အကျါ နီတမံၤဘၣ်လီၤ. အခီပညီန့ၣ်န့ၣ် အဝဲဒၣ်တၢ်လၢအပာ်ဂံၢ်ပာ်ဘါဝဲ အခီပညီန့ၣ် ဃုဝဲအါနံၣ်အါလါ ဒီးအတၢ်ထူးတၢ်တီၤသ့ၣ်တဖၣ် ဒီးအတၢ်စုကဝဲၤအဟံၣ်ယဲန့ၣ်လီၤ. အိၣ်ဒီးအစုကဝဲၤအဟံၣ်ဒီဖျၢၣ်ညါ အခီပညီန့ၣ်ဒီး ပှၤ နဒုးနဲၣ်ပှၤ ပှၤမ့ၢ်ပှၤဆိကမိၣ်လီၤ. အဝဲ ပမ့ၢ်မၤန့ၣ်ဒီးကဂ့ၤလီၤ. လၢတၢ်န့ၣ်အဃိသတးန့ၣ်ဒီး ပလိၣ်ဘၣ်ဝဲဒၣ်ပတၢ်အိၣ်မူအပူၤန့ၣ်န့ၣ် ပလိၣ်ဘၣ်ဝဲဒၣ်ပကကွၢ်ထံကွၢ်ဆး တၢ်လၢအဟဲဘၣ်ပှၤ ထံလီၢ်ကီၢ်ပူၤထံကီၢ်ယံၤ တၢ်ခဲလၢာ်ခဲဆ့န့ၣ် ဒ်သိးဒီးအသုတကဲထီၣ်က့ၤ တၢ်တံာ်တာ်လၢပဂီၢ်တဂ့ၤလီၤ. ဒီးလၢပမၤလိ spiritual gifts သးတၢ်ဟ့ၣ်အပူၤန့ၣ် ပကဘၣ်အိၣ်ဒီး discernment, discernment ဆိုတော့ တၢ်သ့ခံကွၢ်စီကွၢ်တၢ် တၢ်လၢ ပတၢ်အိၣ်မူန့ၣ် ပကဘၣ်ခံကွၢ်စီကွၢ်က့ၤ ပတၢ်အိၣ်ဖှိၣ်အတၢ်အိၣ်အသးခဲအံၤန့ၣ် အိၣ်ဒ်လဲၣ်, သူၣ်ဂ့ၢ်သးကျိၤအိၣ်ဒ်လဲၣ်, ပမၤတၢ်အါတၢ်ထဲလၢနီၢ်ခိလီၤ. လၢညါခီန့ၣ်ဒီး လၢကီၢ်တကူၣ် ပအိၣ်ဖှိၣ်သကိးလၢ EC န့ၣ် ယတဲ အခဲအံၤန့ၣ်န့ၣ် တၢ်လၢခွးယၢတပၢၢ်ယၢဒီး သုပာ်ဖျါထီၣ်တဘ့ၣ်တဘ့ၣ် နီတၢအိၣ်ပှဲၤဘိလဲၣ် ခွးအိၣ်ပှဲၤဘ့ၣ်ဒီး တပၢၢ်အိၣ်ပှဲၤဖျၢၣ် သုပာ်ဖျါထီၣ်လီၤတံၢ်လီၤဆဲး တၢ်လၢအရ့ဒိၣ်အီၤန့ၣ်န့ၣ် ပကဘၣ်သ့ပဲာ်ဖးနီၤဖးက့ၤ ပသူၣ်ဂ့ၢ်သးကျိၤဃီ, ပသူၣ်ဂ့ၢ်သးကျိၤအိၣ်ထဲလဲၣ်တအိၣ်ထဲလဲၣ်, ဒီးပှၤတဲယၤလၢတၢ်လၢသူၣ်ဂ့ၢ်သးကျိၤန့ၣ် ပာ်တၢ်လၢဒၣ်တၢ်ခဲလၢာ်အပူၤလီၤ. အဃိသတးန့ၣ် computer ဟးဂီၤဒီးပတီၢ်လီၤ, မနုၤဟးဂီၤဒီးပဘၣ်ဘှီက့ၤပတီၢ်လီၤ, ပသူၣ်ဂ့ၢ်သးကျိၤဟးဂီၤထဲလဲၣ်အီၤန့ၣ် တဘျီတခီၣ်ပတတီၢ်လီၤ. အဃိသတးန့ၣ် ယတဲလၢပကဒုးအိၣ်ထီၣ် သူၣ်ဂ့ၢ်သးကျိၤကမံးတံာ် အခီပညီန့ၣ်လၢ ပတၢ်ကရၢကရိပူၤ ဒ်သိးကခံကွၢ်စီကွၢ်က့ၤ ပသူၣ်ဂ့ၢ်သးကျိၤ ပတၢ်ပာ်သူၣ်ပာ်သး ပတၢ်အဲၣ်ထူအဲၣ်ယွၤသ့ၣ်တဖၣ်, ဒီးပှၤတဲယၤလၢတၢ်လၢသူၣ်ဂ့ၢ်သးကျိၤန့ၣ် ပာ်တၢ်လၢဒၣ်တၢ်ခဲလၢာ်အပူၤလီၤ. တလိၣ်ပမၤထီၣ်အီၤလီၤလီၤဆီဆီဘၣ်, ဒီးယတဲတဘၣ်လၢၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် တၢ်လၢအရ့ဒိၣ်အီၤန့ၣ် ပကဘၣ်သ့ပဲာ်ဖးနီၤဖးက့ၤ တၢ်လၢပမၤခဲလၢာ်ခဲဆ့န့ၣ် သူၣ်ဂ့ၢ်သးကျိၤအိၣ်အီၤဧါ. မ့တမ့ၢ်အဃိသတးန့ၣ် မ့ၢ်လၢတၢ်အိၣ်ဖျါအဂီၢ်လီၤဧါ, စရီပတီၢ်အဂီၢ်လီၤ. အဃိသတးန့ၣ်ဒီး စီၤပၤတဂၤအံၤန့ၣ်န့ၣ် အဝဲဒၣ် lack of discernment တသ့ခံကွၢ်စီကွၢ်တၢ် လၢအဟဲဘၣ်အီၤအဃိသတးန့ၣ်ဒီး ဖဲပှၤစံးထီၣ်ပတြၢၤ ဖဲအဒိးန့ၢ်ခိၣ်ဖး အဝဲန့ၣ်သူၣ်ခုသးခုသူၣ်ဖှံသးညီတဘျီဃီဒီးဂၢ်လီၤအသး လၢတၢ်ဝဲအပူၤဒီးဒုးနဲၣ်တၢ်လၢအအိၣ်ဒီးခဲလၢာ်ခဲဆ့, ဒီးအဝဲန့ၣ်မ့ၢ်ခီၣ်ခါအဆိကတၢၢ်လၢအတၢ်လီၤပှီၢ်အဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလၢပဂီၢ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် မုၢ်နံၤတဖၣ်လၢအဟဲ ဘူၣ်လိၣ်စိာ်ဒီးကဲကုၢ်ဝဲ, ဒီးလၢခံန့ၣ် ဘၤဘူလိၣ်အဘီအမုၢ်န့ၣ်ဒိၣ်ထီၣ်ဝဲဒီး ဘၤဘူလိၣ်အဘီအမုၢ်န့ၣ် ဟဲမၤနၢၤဝဲဒၣ်သ့ၣ်တဖၣ် ဘၤဘူလိၣ်သ့ၣ်ညါလံ ကဘၣ်ဟဲဝဲဒ်လဲၣ် အကျိၤအကျဲခဲလၢာ်ခဲဆ့ အစီၤလိာ်စီၤပၤယဲန့ၣ်လီၤ. အဃိသတးန့ၣ်ဒီး မုၢ်နံၤလၢအဟဲန့ၣ် အဝဲန့ၣ်ဘၤဘူလိၣ်စိာ်မၢကဲကုၢ်ဝဲဒၣ်သ့ၣ်တဖၣ်လီၤ. အဆၢဖိ 5 တခီဒီး ဒီးယၡါယၤစံးဘၣ်ဝံစကံယၤ, ကနၣ်တၢ်သုးမုၢ်ဂီၢ်မုၢ်ယွၤအကလုၢ်တက့ၢ်. ကွၢ်ကွၢ်, မုၢ်နံၤတဖၣ်ကဟဲလၢကယဲၢ်တၢ်အိၣ်လၢနဟံၣ်ပူၤ, ဒီးတၢ်လၢနပၢ်တဖၣ်ပာ်ဖှိၣ်ဝဲ တုၤမုၢ်မဆါတနံၤအံၤ တၢ်ကဆူၣ်ထီၣ်ဝဲဘၤဘူလိၣ်လီၤ. တၢ်တအိၣ်လီၤတဲာ်ဘၣ်နီတမံၤဘၣ်. ယွၤစံးဝဲဒၣ်လၢတၢ်န့ၣ်အဃိသတးဒီး လၢခံန့ၣ်လၢ စီၤၡၤဒြး, စီၤမ့ၡး, စီၤအဘ့းဒနကိၣ်အစိၤခဲခါဆၢကတီၢ်န့ၣ် အဝဲန့ၣ်ဘၤဘူလိၣ်စိာ်ထီၣ်ကွံာ်အဝဲဒၣ်သ့ၣ်တဖၣ် ဒီးဘၣ်တၢ်မၢကဲကုၢ်အီၤအံၤန့ၣ်လီၤ. အဝဲဆူမဲာ်ညါန့ၣ် အဝဲန့ၣ်ယံာ်ဝဲဒၣ် 61 နံၣ်ဒံး တၢ်စိာ်မၢကဲကုၢ်အီၤဆူဘၤဘူလိၣ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ် ထုးထီၣ်စိာ်ကါစိာ်စိာ်ဖျါ, ဃူဖိးမ့ၢ်တီ စိာ်လီၤထီၣ်. အဝဲန့ၣ်န့ၣ် တၢ်ထူးတၢ်တီၤလၢကစၢ်ယွၤဟ့ၣ်ပှၤန့ၣ် ပကဘၣ်စိာ်ကါအီၤ, ပတဘၣ်ပာ်ဖှိၣ်အီၤဘၣ်. ပမ့ၢ် အဝဲသ့ၣ် စီၤပၤစီၤဃံးစကံယၤန့ၣ် ပာ်ဖှိၣ်တၢ်ဝဲန့ၣ် ဒီးတဲဝဲဒၣ်လၢ တၢ်မ့ၢ်စိာ်ထီၣ်ကွံာ်အီၤဘၣ်ဆၣ်က့ လၢယစိၤယဆၢကတီၢ်ဒုဒီး တၢ်ကမုာ်ဒံးလီၤ. တၢ်ကမုာ် တၢ်တအါထီၣ်ဂီၢ်ထီၣ် တၢ်တရီၣ်ဘၣ်ဆၣ်က့န့ၣ် အစိၤအဆၢကတီၢ်ဖိဒုဒီး အဝဲန့ၣ် ပကိးလၢ leadership န့ၣ် plateau, plateau စံးန့ၣ် လီၤပၢၤက့ၤ တလီၤဆံးလီၤစှၤဒံး လဲၤတဒၢဃီလီၤ. ဒ်န့ၣ်စးဝံၤနီၤ. အဃိသတးန့ၣ်ဒီး လံာ်စီဆှံန့ၣ် မ့ၢ်ဖဲအဆၢဖိ 7 အဆၢဖိ 8 န့ၣ်, ဒီးကစိာ်ထီၣ်ကွံာ်နဖိခွါလၢအလီၤစၢၤလၢနၤ လၢနထီၣ်ဖိအီၤ, ဒီးကကဲထီၣ်ပှၤဒ့ဒံၣ်ဖိလၢဘၤဘူၤလိၣ်အစီၤပၤအနူၢ်ပူၤလီၤ. အဃိသတးန့ၣ် သုကဘၣ်လဲၤကဲကုၢ်ဒီးသုဖိသုတၢ်လီၤစၢၤလီၤသွဲၣ်ယဲန့ၣ် ကဘၣ်လဲၤမၤန့ၢ်ဘၤဘူၤလိၣ်အတၢ်န့ၣ်လီၤ. ဒီးစီၤဟံးစကံယၤစံးဘၣ်ဝံယၡါယၤ, စီၤယၡါယၤ, ယွၤအတၢ်ကတိၤလၢနကတိၤတၢ်န့ၣ်ဂ့ၤဝဲလီၤ. ဒီးစံးဝဲဒၣ်အဂ့ၢ်ဒ်အံၤ, တၢ်ဃူတၢ်ဖိးဒီးတၢ်မ့ၢ်တၢ်တီကအိၣ်ဝဲလၢယမုၢ်နံၤတဖၣ်အပူၤန့ၣ်လီၤ. အစှၤကတၢၢ်ဒ်ဒီး မ့ၢ် ပမၤတသ့ပမၤတဘၣ် ခဲအံၤတၢ်ကဲထီၣ်အသးဒ်အံၤအဃိသတးန့ၣ်ဒီး အဝဲန့ၣ်ဒ်ဒီး ဘၣ်ဆၣ်မ့ၢ်န့ၣ်ဒီး အစှၤကတၢၢ်ဒ်ဒီး တၢ်ဃူတၢ်ဖိးန့ၣ် ကအိၣ်ဒ်လၢယစိၤယဆၢကတီၢ်အဃိသတးန့ၣ်ဒီး ယွၤကတိၤတၢ်ဒီး အဝဲမ့ၢ်တၢ်ကမ့ၢ်ဒၣ်တၢ်မ့ၢ်တၢ်တီတက့ၢ်. အဃိသတးန့ၣ်ဒီး ယွၤအတၢ်ဖံးတၢ်မၤယဲန့ၣ်န့ၣ် အခဲအံၤမ့ၢ်ဂ့ၤ ဆူညါမ့ၢ်ဂ့ၤန့ၣ် အသုတလီၤဆံးလီၤစှၤတဂ့ၤအဂီၢ်န့ၣ် ပကဘၣ်အိၣ်ဒီး discernment တၢ်သ့ခံကွၢ်စီၤကွၢ်, ပသုတသးခုလၢပဒုၣ်ပဒါအပူၤတဂ့ၤ, ပသုတသးခုလၢတၢ်ဟ့ၣ်ပှၤခိၣ်ဖးသ့ၣ်တဖၣ်အပူၤတဂ့ၤ, ပကခံကွၢ်စီၤကွၢ်တၢ်အိၣ်သး တၢ်မၤအသးဒီးတၢ်ထူးတၢ်တီၤသ့ၣ်တဖၣ် မ်သုတမ့ၢ်ဒၣ်တၢ်လၢတၢ်ပာ်ဖှိၣ်အီၤတဂ့ၤ, တၢ်ပာ်ဖှိၣ်အီၤဒီးလၢခံဒီး အအ့ၣ်ထီၣ်လီၤ. တၢ်ပာ်ဖှိၣ်အီၤဒီးလၢခံဒီး အခီပညီကစၢ်ယွၤထုးကွံာ်အသးသမူလီၤ. အဃိသတး တၢ်ထူးတၢ်တီၤ တၢ်လၢအအိၣ်ဒီးပှၤသ့ၣ်တဖၣ်န့ၣ် ပကဘၣ်ဆိးကါအီၤ လၢတၢ်အါထီၣ်ဂီၢ်ထီၣ်ဒီးဆူမဲာ်ညါ ယွၤအဘီအမုၢ်တၢ်သးခုကစီၣ်အဂီၢ်အံၤန့ၣ်လီၤ. ပှၤလၢအပာ်ဖှိၣ်အတၢ်ထူးတၢ်တီၤန့ၣ် မုၢ်တနၤဃီန့ၣ်ဒီး အဝဲန့ၣ်ကစၢ်ယွၤကိးက့ၤအီၤလီၤ. စီၤလါစရူး ဒီးပှၤထူးပှၤတီၤ ပှၤထူးပှၤတီၤတဂၤန့ၣ် အတၢ်ထူးတၢ်တီၤအိၣ်အါမး တမၤဂ့ၤမၤဘျုးတၢ်ဒီး တုၤမ့ၢ်အဝဲအသးသမူလၢာ်ကွံာ်တခီန့ၣ်ဒီး တုၤဝဲဒၣ်ဆူပျုၤပူၤန့ၣ်လီၤ. အဃိသတးဒီး ပသုတပာ်ဖှိၣ်ကမၣ်တဂ့ၤ, ပသုတဒုးနဲၣ်ကမၣ်တဂ့ၤ, ပသုတသူကမၣ် တၢ်လၢကစၢ်ယွၤဟ့ၣ်ပှၤတဂ့ၤဒီး ပကသူအီၤလၢကစၢ်ယွၤအလၤကပီၤအဂီၢ်တက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပစံးဘျုးကစၢ်အဘျုးအဖှိၣ်လၢကစၢ်အံးထွဲကွၢ်ထွဲ ဆိၣ်ဂ့ၤပှၤအါမးလီၤ. မ်ပမုၢ်နံၤမုၢ်သီ ပဆၢပတီၢ်ပဂံၢ်ပဘါသ့ၣ်တဖၣ် ပသုတဟ့ၣ်ကွံာ်အီၤဆူတၢ်အၢတၢ်သီ တၢ်ခံးတၢ်နး တၢ်လီၤမူလီၤမၢ် ဒီးမုၣ်ကီၤလံၢ်ဒီးဒုၣ်ဒါအစုပူၤတဂ့ၤ. ပကဟံးဃာ်ပမုၢ်နံၤမုၢ်သီ ပဆၢကတီၢ်လၢကစၢ်ယွၤဟ့ၣ်ပှၤဒီးပကသးခုသူၣ်ဖှံသးညီ န့ၢ်ဂံၢ်န့ၢ်ဘါ သူၣ်ခုသးခု သူၣ်ပိၢ်သးဝး လၢကစၢ်အပူၤ ဒီးဘူၣ်ထီၣ်ဘါထီၣ်ကစၢ်ယွၤတမူယုၢ်ဃီ, ဒီးပသုတမၤလၢာ်ပဆၢကတီၢ်လၢတၢ်ပာ်ကဖၢလၢပသးဒီးပာ်ဖှိၣ်ဒၣ်တၢ်လၢပသးကံၢ်ပူၤတဂ့ၤ. မ့ၢ်တခီန့ၣ် ပတၢ်စူၢ်တၢ်နာ် ပတၢ်အဲၣ်တၢ်ကွံ တၢ်ဃူတၢ်ဖိး ဒီးတၢ်မုၢ်လၢ်လၢအအိၣ်ဒီးပှၤသ့ၣ်တဖၣ် ဒီးတၢ်စူၢ်တၢ်နာ်သ့ၣ်တဖၣ် ပကဟ့ၣ်လီၤရၤလီၤဆူပှၤလၢပခိၣ်ပဃၢၤ ဒီးပကမၤအါထီၣ်ဒိၣ်ထီၣ်ဝဲကသ့ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.